ဒီးထံဖုထံဖိ ထံထီၣ်ပတြၢၤကစၢ်ယွၤအဆိကတၢၢ်, ကစၢ်ယွၤမ့ၢ်ကဘၣ်တၢ်မၤလၤမၤကပီၤ, ကဘၣ်တၢ်ပာ်ထီၣ်ဆှံ လၢပတၢ်အိၣ်မူပှၤကၠိကၠိခါန့ၣ်တက့ၢ်. ဒီးစံးဘျုးလၢကစၢ်ယွၤ တကးမ့ၢ်စံးဘျုးပသရၣ် နီၢ်ဖုဒွဲၣ် နီၢ်ကစၢ်ဒၣ်ဝဲ သ့ၣ်ညါလီၤသးလၢယၤလၢအကခိၣ်ခံနၢ်ပူၤကွံာ်, မ့ၢ်သရၣ်လၢပမ့ၢ်သးဝးကဲပပၢ် ကဲပဖု, အဝဲဒၣ် ပဟဲဒီးတူၢ်လိာ်ပှၤဒီး ယဟဲဒီးတူၢ်လိာ်ပှၤခိၣ်ဒီး အဖိမုၣ်ဖိခွါလံၤမုၣ်ခွါ ခိၣ်ဒီးတၢ်အိၣ်ဖှိၣ်ကိးနီၢ်ဂၤဒဲး, စံးဘျုးဘၣ်သု, ဒီးစံးဘျုးကစၢ်ပသရၣ်လၢအဝဲဒၣ်လဲၤအိၣ်န့ၢ်ယၤ ဒီးပဟဲသကိးဒီးလၢကျဲ, ပဟဲတုၤဝဲဒၣ်ဂ့ၤဘၣ်ဘၣ်ဟီၣ်တနံၤလံ, ပဝဲဒၣ်တနွံ, လၢတနံၤညါဝံၤ, သးခုလၢစံးဘျုးကစၢ်ယွၤလၢထံဖုထံဖိဂ့ၤ, တၢ်အိၣ်ဖှိၣ်, တၢ်အိၣ်ဖှိၣ်ကမံးတံာ်စဲးထီၣ် ပမုၢ်ကရၢကစၢၢ်ကရၢကိးနီၢ်ဂၤဒဲး, လၢသုတူၢ်လိာ်ခိၣ်ဆၢဝဲယၤဂ့ၤဂ့ၤဘၣ်ဘၣ်န့ၣ်လီၤ. မ်ယမံၤန့ၣ် ယမံၤလိာ်ကွဲန့ၣ် ဖိဆံး, ဖိဆံး, နကဲယမံၤတပၣ်တၢၢ်န့ၣ် ယမံၤတပၣ်တၢၢ်န့ၣ် ကွၢ်ယ့ၢ်ဖီ, လၢယဖံ ယိၤန့ၣ်ယမံၤန့ၣ် ကွၢ်န့ၣ်ပိာ်ခွါ, ယ့ၢ်ဖီန့ၣ်ကဲဖီတကလုာ် လၢသ့ၣ်ဒိၣ်ဝၣ်ကျါ, ကျၢ်လၢ်ကျါ, တသ့ၣ်ညါဘၣ်တခါန့ၣ်ယဲ, ဒီးထံၣ်နီတဘျီကဘၣ်, ယမံၤနီၢ်နီၢ်နီၤ. အဃိန့ၣ်ဒ်လဲၣ်ဒ်လဲၣ် ထံဖုထံဖိထံထီၣ်ပတြၢၤကစၢ်ယွၤ, လၢတနံၤညါမ့ၢ်တၢ်ဆၢကတီၢ်ဂ့ၤ, လၢပကမၤလိသကိးကစၢ်ယွၤအကလုၢ်ကထါ, တနံၤညါလံာ်စီဆှံအမုၢ်နံၤ လၢမုၢ်နံၤမ့ၢ်ယဟဲက့ၤ, တကဲလံာ်စီဆှံအမုၢ်နံၤန့ၣ် ယအိၣ်လၢတၢ်လီၢ်တတီၤက့ၤ, အဃိန့ၣ်စံးဘျုးကစၢ်ယွၤလၢ ဝဲဒၣ်နၤယၤ ပအိၣ်ဒီးကစၢ်ယွၤအကလုၢ်ကထါ, ဒီးပအိၣ်ဒီးလံာ်စီဆှံ, ကစၢ်ယွၤတမ့ၢ်တၢ်သီအကလုၢ်ကထါဒီးအိၣ်ဒီးအမုၢ်နံၤမုၢ်သီ, အဃိန့ၣ်ဒ်သိး ပသရၣ်ဖိပှၤဖီလာ်ဆ့ၣ်နီၤဝဲဒၣ်ဖးဝဲအသိးန့ၣ်, လံာ်ဧ့ၤဘြံၤ အဆၢဒိၣ် 4 အဆၢဖိ 12, တဲဝဲအဂ့ၢ်ဒ်အံၤ, ယွၤအကလုၢ်န့ၣ်မ့ၢ်တၢ်မူဒီးမၤတၢ်သ့, ဒီးအကနၣ်အံၣ်တၢ်ဂ့ၤန့ၢ်နၤတဘ့ၣ်လၢအကနၣ်ခံခီလီၢ်, ဒီးဆဲးဖျိတုၤအနီၤဖးပတၢ်မူ, ဒီးပသးဒီးတၢ်အဆၢဒီးတၢ်အခံ ဒီးမ့ၢ်တၢ်လၢအသ့ၣ်ညါပသးအတၢ်ဆိကမိၣ်, ဒီးအတၢ်ဘူၣ်တၢ်ဘါန့ၣ်လီၤ. 13 န့ၣ်, ဒီးတၢ်လၢအဘၣ်တ့အသးတအိၣ်တဒၢဘၣ်လၢအမဲာ်ညါနီတမံၤဘၣ်. မ့ၢ်ကယဲၢ်တၢ်တမံၤလၢ်လၢ်အိၣ်တ့ၢ်ဆ့ဒီးအိၣ်ဖျါထီၣ်ဝဲလၢပှၤအကလုာ်ဒီးဘၣ်ဃးဒီးပှၤန့ၣ်အမဲာ်ညါလီၤ. အဝဲမ့ၢ်ကစၢ်ယွၤအကလုၢ်ကထါ, တနံၤညါဝဲန့ၣ် တၢ်ဂ့ၢ်လၢပကမၤလိသကိး, ဒီးတၢ်ဂ့ၢ်န့ၣ်မ့ၢ်ဒၣ်လံာ်စီဆှံ အတၢ်ဂ့ၤတၢ်ဝါ, လံာ်စီဆှံဂ့ၤဒ်လဲၣ်. တၢန့ၣ် ကစၢ်ယွၤအကလုၢ်ကထါလံာ်စီဆှံန့ၣ် တၢ လံာ်စီဆှံန့ၣ်ဂ့ၤလၢသိၣ်တၢ်သီတၢ်အဘီ, တနံၤညါလံာ်စီဆှံအမုၢ်နံၤလီၤ. ခံတံၤမသ့း အဆၢဒိၣ် 3 အဆၢဖိ 16 န့ၣ် ကယဲၢ်တၢ်ကွဲးအသးခဲလၢာ်န့ၣ် ကွဲးအသးလၢယွၤအသးစီဆှံ, ဒီးဂ့ၤလၢသိၣ်တၢ်သီတၢ်အဂီၢ်, လၢသူၣ်ကီၢ်တၢ်အဂီၢ်, လၢဃၣ်လိၤတၢ်အဂီၢ်, လၢသိၣ်လိနဲၣ်လိတၢ်လၢတၢ်တီတၢ်လိၤအပူၤလီၤ. လၢတၢ်တီတၢ်လိၤအပူၤအဂီၢ်လီၤ. ပစံးဘျုးကစၢ်ယွၤ, လံာ်စီဆှံတဘ့ၣ်အံၤ, တမ့ၢ်ဘၣ်လံာ်လၢပှၤဖးလၢမုၢ်ဆ့ၣ်မုၢ်ဂီၤ ဝံၤဒီးဝံၤဘၣ်. မ့မ့ၢ်လံာ်လၢပှၤဖးလၢမုၢ်ဆ့ၣ်မုၢ်ဂီၤ နဖးတဘျီခံဘျီဝံၤဒီးနဖးတမုာ်လၢၤဘၣ်. ဒီးလံာ်လၢပူမ့ၢ်ဂ့ၤ, လံာ်ဖးမုာ်နၢ်မ့ၢ်ဂ့ၤ, နဖးန့ၣ် နဖးတဘျီခံဘျီဒီး န့ၢ်ဒၣ်တၢ်ဂ့ၢ်ဒ်လီၢ်လီၢ်လီၤ. တအါထီၣ်ဘၣ်. ဒ်သိးနသ့ၣ်ညါန့ၣ်အသိးန့ၣ် အဒိနကွၢ်ပူတယိာ် လၢကၢ်လၢခီၣ်ထံးတုၤလၢကတၢၢ် နကွၢ်ဒီးန့ၢ်ဘၣ် ဖဲန့ၣ်လီၤ. နကဲကစၢ်ယွၤကလုၢ်ကထါဝဲန့ၣ် လံာ်စီဆှံတဘ့ၣ်အံၤန့ၣ် နဒ်ဖးဒ်န့ၢ် ဒ်ဖးဒ်န့ၢ်အါထီၣ် နမ့ၢ်ဖးကစၢ်ယွၤကလုၢ်ကထါန့ၣ် နကထံၣ်လီၤက့ၤနတၢ်လီၤတီၢ်လီၤကၢ်, နထံၣ်လီၤက့ၤနတၢ်တဂ့ၤတဘၣ်ဘၣ်, နတၢ်တလၢတဂ့ၤဘၣ်, ဒီးနကထံၣ်ပှၤဂုၤပှၤဂၤအတၢ်ဂ့ၤ, ဘၣ်မတၤလၢ လံာ်စီဆှံတဘ့ၣ်န့ၣ် အကနၣ်အံၣ် ဒ်သိးနၤ အကနၣ်အံၣ်ခံခီလီၤ, ဆဲးဖျိနသူၣ်ဖှံသးလဲ, ပမ့ၢ်လၢဧ့ၤဘြံၤ အဆၢဒိၣ် 4 အဆၢဖိ 12 ဒီးတုၤလၢ 13 လၢပဖးမ့ၢ်န့ၣ်လီၤ. တဲဝဲ အဂ့ၢ်ယွၤကလုၢ်ကထါန့ၣ်မ့ၢ်တၢ်မူ, အဃိ တမ့ၢ်လၢသ့ဘၣ်, ဒီးအကနၣ်န့ၣ်အံၤ ဆဲးဖျိနစပံးသးလဲ နဖးန့ၣ် ကထံၣ်က့ၤတၢ်လီၢ်ခိၣ်လီၢ်ကၢ် တၢ်တဂ့ၤတဘၣ်ဘၣ် နထံၣ်ထဲပှၤအတၢ်ဂ့ၤလီၤ. အဃိန့ၣ် ဂ့ၤ, ဒီးမ့ၢ်ကွၢ်လၢ ခံတံၤမသ့းန့ၣ် ဖုဒိၣ် 3 ဆၢဖိ 16 န့ၣ်ဖးလၢ တယဲၢ်တၢ်ပှဲၤအသးန့ၣ် ပှဲၤအသးလၢယွၤအသးစီဆှံ, ဒီးဂ့ၤလၢသိၣ်ဖှီၣ်တၢ်အဂီၢ်, သိၣ်လိတၢ်အဂီၢ်, ဃၣ်က့ၤတၢ်အဂီၢ်, ဂ့ၤခဲလၢာ်. ပှၤအါဂၤန့ၣ် ဆိကမိၣ်ဝဲလၢ လံာ်စီဆှံတဘ့ၣ်ဝဲ ပှၤကွဲးအဝဲ တူၢ်ဆံးလူၢ်ဂီၤကွဲးယိယိလီၤ. ဘၣ်ဆၣ်ဒီးကစၢ်ယွၤအသးစီဆှံ ဖီဘၣ်ပှၤကွဲးအသး, ဒီးကွဲးဝဲဒီးအိၣ်ဒီးကစၢ်ယွၤအကၠိအကမီၤ. အဃိန့ၣ် နဖးထီဘိန့ၣ် တဘျဲးဖးဘၣ်, ဒီးနဖးန့ၣ်ကန့ၢ်ဘၣ်တၢ်လၢအါထီၣ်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 , အမ့ၢ်တခါလၢလံာ်စီဆှံန့ၣ်လီၤ. ခံမံၤတမံၤ, လံာ်စီဆှံအတၢ်ဂ့ၤန့ၣ် ဒုးသ့ၣ်ညါပှၤလၢမူခိၣ်ဒီးဟီၣ်ခိၣ် ဟဲကဲထီၣ်အသးအဂ့ၢ်, လံာ်အဂုၤအဂၤန့ၣ် တပာ်ဖျါဝဲဘၣ်. ဘၣ်ဆၣ်ဒီး ပလံာ်စီဆှံတဘ့ၣ်ဝဲပာ်ဖျါထီၣ်လၢ မူခိၣ်န့ၣ်ကဲထီၣ်သးဒ်လဲၣ်, ပသ့ၣ်ညါအီၤ. ပမ့ၢ်ဖး ဒီးပမ့ၢ်သိၣ်လိသီလိပဖိပလံၤ, ပဖိပလံၤမ့ၢ်ဖးဒီးပသ့ၣ်ညါဝဲ. 1 မိၤၡ့အဆၢဒိၣ် 3 အဆၢဖိ 3 န့ၣ်, လၢတံလၢသီန့ၣ် ယွၤတ့လီၤမူခိၣ်ဒီးဟီၣ်ခိၣ်လီၤ. ဒီးဟီၣ်ခိၣ်န့ၣ်အိၣ်သယုၢ် ဒီးအိၣ်ကလီလီၤ. လၢတံလၢသီယွၤတ့လီၤမူခိၣ်ဒီးဟီၣ်ခိၣ်. 1 မိၤၡ့အဆၢဒိၣ် 3 အဆၢဖိ 93 တဲဝဲဒ်အံၤ, ဒီးယွၤစံးဝဲဒၣ်, ထံလၢမူခိၣ်အဖီလာ်အံၤ, မ်အအိၣ်ဖှိၣ်လၢအလီၢ်တပူၤဃီ, ဒီးမ်ဖိအိၣ်ဖျါထီၣ်တက့ၢ်, ဒီးတၢ်မၤအသးဒ်န့ၣ်လီၤ. ဟီၣ်ခိၣ်ဝဲထံအိၣ်အါ, ကစၢ်ယွၤပာ်ဖှိၣ်ဝဲတတီၤ, ဒီးဟီၣ်ခိၣ်န့ၣ်ပိာ်အဝဲ အဝဲန့ၣ်မ့ၢ်တၢ်ဘၣ်ဆိၣ်လၢ ပထံၣ်လၢမုၢ်မဆါတနံၤ, ကစၢ်ယွၤပာ်ဖှိၣ်ထံ လၢယံာ်ကဲထံကစၢၢ်, ဆၢကတီၢ်ဝဲအဝဲသ့ၣ် မုၢ်အတၢ်ကိၢ်တဘၣ်ဒီး ပှံၢ်လီၤပှံၢ်လီၤပှံၢ်လီၤ, ထံန့ၣ်အါထီၣ်အါထီၣ်လၢဟီၣ်ခိၣ်ချၢ, အမ့ၢ်တခါလၢ ပသ့ၣ်ညါလၢကစၢ်ယွၤတ့လီၤမူခိၣ်ဟီၣ်ခိၣ်န့ၣ် တ့လီၤဝဲဒ်လဲၣ်ဒီး လံာ်စီဆှံအတၢ်ဂ့ၤ, သၢမံၤတမံၤန့ၣ်ဒီး လံာ်စီဆှံတဘ့ၣ်ဟဲဒုးသ့ၣ်ညါပှၤလၢဟီၣ်ခိၣ်အစိၤကတၢၢ်, ဟီၣ်ခိၣ်ကဲထီၣ်သးဒ်လဲၣ်, ဒီးအစိၤကတၢၢ်ဒ်လဲၣ်, တဲဘၣ်ပှၤစ့ၢ်ကီး, လံာ်အဂုၤအဂၤန့ၣ် တတဲဝဲဘၣ်. ဟးတဲဝဲလၢ ဒီးဘျီပနာ်သ့အဘၣ်ဆၣ်ဒီးလံာ်တဘ့ၣ်ဝဲန့ၣ် ပနာ်သ့, ခီဖျိလၢတဲပှၤလၢဟီၣ်ခိၣ်အစိၤကတၢၢ်, ဒီးပှၤလၢတစူၢ်ဘၣ်နာ်ဘၣ်ကစၢ်ယွၤကစၢ်ခရံာ်န့ၣ် သ့ၣ်ညါစ့ၢ်ကီးဝဲလၢမုၢ်တနံၤန့ၣ် ဟီၣ်ခိၣ်ဝဲကသ့ၣ်ဖး, ကသ့ၣ်ဖးဒီး မုၢ်တနံၤလၢဟီၣ်ခိၣ်စိၤကတၢၢ်န့ၣ်လီၤ. လၢကစၢ်ခရံာ်ဟဲလီၤန့ၣ်လီၤ. ပမ့ၢ်ကွၢ်ကစၢ်ယွၤအကလုၢ်ကထါ လၢမးသဲအဆၢဒိၣ် 24 အဆၢဖိ 29 တုၤလၢ 31 န့ၣ် တဲဝဲဒ်အံၤ, ဒီးလၢမုၢ်နံၤတဖၣ်န့ၣ် အသးနါတၢ်ဖှီၣ်လီၢ်ခံ, မုၢ်ကခံးလီၤသကိးခါ, ဒီးလါကဟ့ၣ်လီၤဘၣ်အသးကပီၤဘၣ်, ဒီးဆၣ်ဧိၤခီဧိၤကလီၤတဲာ်လၢမူခိၣ်, ဒီးမူခိၣ်အကၠိအကမီၤတဖၣ်န့ၣ် ကဟူးဝးဝဲလီၤ. ဆၣ်ဧိၤခီဧိၤကလီၤတဲာ်ခဲလၢာ်, လၢ 30 န့ၣ် တဲဝဲ ဒီးတုၤနုၤတစု ပှၤကညီဖိခွါအတၢ်ပနီၣ် အိၣ်ဖျါထီၣ်လၢမူခိၣ်လီၤ. ဒီးတုၤနုၤတစု ပှၤဟီၣ်ခိၣ်ဖိအကလုာ်ခဲလၢာ် ကဖီၣ်ဝဲယိာ်ဝဲ, ဒီးကထံၣ်ဘၣ်ပှၤကညီဖိခွါအံၤ ဟဲလီၤလၢမူခိၣ်အတၢ်တိာ်တဖၣ်အလိၤ, အိၣ်ဒီးအကၠိအကမီၤဒီးအဖုဒိၣ်ကညီၢ်ဒိၣ်လီၤ. 31 န့ၣ် ဒီးအဝဲဒၣ်န့ၣ် ကမၢလီၤအကလုာ်တဖၣ်အိၣ်ဖှိၣ်ဒီးကွဲၤအသီၣ်ဖးဒိၣ်ဒီး ကဒုးကိးဖှိၣ်ရိဖှိၣ်အပှၤလၢဃုထၢအီၤတဖၣ် လၢအအိၣ်လၢမူပၢ်ကလံၤလွံၢ်ကျိၤလၢမူထံးအထံးတဖီ ပၢၢ်လၢမူထံးအဝဲတဖီန့ၣ်လီၤ. ဒ်သိးယတဲမုၢ်ကန့ၣ် ပှၤဟီၣ်ခိၣ်ဖိ ပှၤကူၣ်ဘၣ်ကူၣ်သ့ လၢယိၤကီၢ်လၢဖိကၤနၤစၢ် အဝဲသ့ၣ်ပျၢ်လီၤ အကဘီလၢကလဲၤထီၣ်ကွၢ် လါ လဲၤထီၣ်ကွၢ်ဝဲလံ လါန့ၣ်ပှၤညီအိၣ်တသ့ဘၣ်, လဲၤထီၣ်ကွၢ် ဆၣ်တဖုတဖု လဲၤထီၣ်ကွၢ်ဝဲလံ, လၢပှၤကညီကအိၣ်ဘၣ်အဂီၢ်န့ၣ် ဘၣ်မတၤလီၤ. အဝဲသ့ၣ်အသ့ၣ်ညါဝဲမုၢ်တနံၤန့ၣ် ဟီၣ်ခိၣ်ဝဲအိၣ်ဝဲကသ့ၣ်ဖး, တုၤလၢသ့ၣ်ဖးန့ၣ် အဝဲသ့ၣ်ကလဲၤထီၣ် အဝဲသ့ၣ်ကလဲၤအိၣ်လၢ ဟီၣ်ခိၣ်လၢအဝဲသ့ၣ်ဃုလၢအသီန့ၣ်လၢဆၣ်, လဲၤထီၣ်ပာ်လါန့ၣ် အိၣ်တသ့ဘၣ်, အဝဲသ့ၣ်ကျဲးစၢးကွၢ်ဝဲဆၣ်တဖုတဖု, အန့ၣ်ကဲဟီၣ်ခိၣ်တတီၤတီၤလၢအဝဲသ့ၣ်ထံၣ်ဝဲဒီးပာ်ဝဲလၢ တတီၤတီၤအဝဲသ့ၣ်လဲၤထီၣ်ကွၢ်ဝဲ ဝဲဒၣ်န့ၣ် ပသ့ၣ်ညါန့ၣ် မုၢ်တနံၤလၢဟီၣ်ခိၣ်သ့ၣ်တဖၣ်, ကညီဟီၣ်ခိၣ်သ့ၣ်တဖၣ်လၢ ကညီမုၢ်တနံၤလၢကစၢ်ယ့ၣ်ၡူးခရံာ်ဟဲလီၤန့ၣ်လီၤ. အဝဲသ့ၣ်သ့ၣ်ညါဒီး နာ်က့အဝဲသ့ၣ်တနာ်လၢကစၢ်ခရံာ်န့ၣ်ဟဲလီၤဘၣ်. နာ်က့အဝဲပနာ်လၢ မုၢ်တနံၤလၢဟီၣ်ခိၣ်သ့ၣ်တဖၣ်အဝဲသ့ၣ်အဂီၢ်န့ၣ် အဝဲသ့ၣ်ကလဲၤအိၣ်လၢဆၣ် ခဲကဲဝဲသ့ၣ်ဖုထံဖုလီၤ. လၢအပူၤန့ၣ်ဝဲသ့ၣ်လဲၤတီၢ်လီၤတဖျၢၣ်, နာ်က့ပှၤကညီတသ့ဘၣ်. ဒ်သိးလၢညါန့ၣ်လါန့ၣ် အဝဲသ့ၣ်လဲၤဖု, ပှၤကညီတသ့ဘၣ်လီၤတံၢ်လံ, ဃုလီၤဝဲဘၣ်, မၤကွၢ်လီၤဝဲဘၣ်, လဲၤဆူဆၣ်တဖုတဖု, နာ်က့ပဝဲဒၣ်နၤယၤပသ့ၣ်ညါ, မုၢ်နံၤခံကတၢၢ်လၢ ကစၢ်ယ့ၣ်ၡူးခရံာ်ဟဲလီၤလၢအဝဲသ့ၣ်အတၢ်နၢ်ပၢၢ်လၢဟီၣ်ခိၣ်သ့ၣ်တဖၣ်န့ၣ် မုၢ်ဂီၤလါအီၤဆၣ်အီၤခဲလၢာ်လီၤတံၢ်, အဃိလၢပဝဲဒၣ်နၤယၤပှၤကညီန့ၣ် ပမ့ၢ်ပှၤလၢပသ့ၣ်ညါခီဖျိလၢ လဲၤကၠီဆှံကစၢ်ယွၤအကလုၢ်ကထါ ဒုးနဲၣ်ဝဲလၢ မုၢ်နံၤခံကတၢၢ်ဟီၣ်ခိၣ်အစိၤကတၢၢ်န့ၣ်လီၤ. လၢလွံၢ်ထံၣ်တထံၣ် လဲၤကၠီဆှံ ဒုးနဲၣ်ပှၤလဲၤကၠီဆှံအတၢ်ဂ့ၤန့ၣ် ဒုးသ့ၣ်ညါဝဲလၢပှၤကညီဟဲကဲထီၣ်အသးဒ်လဲၣ်. ပှၤကညီဟဲကဲထီၣ်အသးဒ်လဲၣ်, လဲၤကၠီဆှံတဲဘၣ်ခဲလၢာ်. မ့မ့ၢ်လၢ အိၣ်လၢယိၤကီၢ် လၢပမၤလိဝဲလၢလဲၤဝဲလဲၤဝဲန့ၣ်, လၢတၢ်သိၣ်လိဝဲန့ၣ် တဲဝဲ ပှၤကညီန့ၣ်ဟဲကဲလၢတၢ်အုၣ်, ပတနီၤကိးလၢတၢ်အုၣ်မံၤမး တၢ်အုၣ် အန့ၣ်ဟဲကဲထီၣ်တၢ်အုၣ်န့ၣ်, ကဲ, ဒီးဟဲထီၣ်ဒီး အဝဲသ့ၣ်ဒိၣ်အဒိၣ်ဒီးကဲထီၣ်ပှၤကညီ, အဝဲန့ၣ်တၢ် အဝဲသ့ၣ်နာ်ဝဲန့ၣ်ဒီးသိၣ်လိဝဲဒၣ်ပှၤကၠိဖိန့ၣ် တုၤခဲအံၤလီၤ. ပှၤကညီန့ၣ်ဟဲကဲထီၣ်သးလၢတၢ်အုၣ်လီၤ. နာ်က့န့ၣ်တဖၣ်သ့ၣ်လၢပှၤကူၣ်ဘၣ်ကူၣ်သ့ ပှၤသ့ပှၤဘၣ်န့ၣ် အဝဲသ့ၣ်မၤကွၢ်လံတၢ်အုၣ်အသွံၣ်ဒီးပှၤကညီအသွံၣ်န့ၣ် နုာ်လီၤသးတသ့ဘၣ် ဟ့ၣ်လီၤသးတသ့ဘၣ်. နာ်က့တၢ်သိၣ်လိဝဲသ့ၣ်တဲဒၣ်ဝဲလၢ ပဝဲဒၣ်ပှၤကညီတကလုာ်န့ၣ် ဟဲကဲထီၣ်သးလၢတၢ်အုၣ်, ဘၣ်ဆၣ်ဒီးဝဲဒၣ်ပသ့ၣ်ညါတမ့ၢ်ဘၣ်ဒီး လံာ်စီဆှံတဲဘၣ်ပှၤလၢပှၤကညီန့ၣ် ဟဲကဲထီၣ်သးဒ်လဲၣ်. ပမ့ၢ်ကွၢ် 1 မိၤၡ့ အဆၢဒိၣ် 2 အဆၢဖိ 7 န့ၣ်, ဒီးကစၢ်ယွၤတ့လီၤပှၤကညီလၢဟီၣ်ခိၣ်အပူၤ, ဒီးအူသကိးတၢ်မူအသးဆီၣ်နါဒ့ပူၤ, ဒီးပှၤကညီကဲထီၣ်ပှၤအသးသမူတဂၤလီၤ. ဝဲဒၣ်အံၤ ကစၢ်ယွၤတ့လီၤပှၤလၢဟီၣ်ခိၣ်အပူၤ, ဟီၣ်ခိၣ်တလိၣ်ဝဲန့ၣ် သးသမူတအိၣ်ဒံးဘၣ်, ဒီးကစၢ်ယွၤလဲၤအူသကိးနုာ် တၢ်မူ အခီပညီကစၢ်ယွၤတ့လီၤတၢ်မူလၢပလိၤ, ဝဲဒၣ်ကိးနီၢ်ဂၤဒဲးပလိၤ, ဆၢကတီၢ်အံၤကစၢ်ယွၤတၢ်မူလၢပပူၤ, အခီပညီမုၢ်တနံၤလၢကစၢ်ယွၤမ့ၢ်မံက့ၤမ့ၢ်ဟံးက့ၤအသးသမူန့ၣ်, ပဝဲဒၣ်ကိးနီၢ်ဂၤဒဲးကကဲယဟီၣ်ခိၣ်လီၤ. အခီပညီပသံလီၤ. လၢပမူဒံးကိးနီၢ်ဂၤဒဲး ဆၢကတီၢ်အံၤ ကစၢ်ယွၤအတၢ်မူအိၣ်လၢပပူၤ, မ့မ့ၢ်လၢမုၢ်နုာ်ဖးလၢ်န့ၣ် ကိးဝဲလၢကလၤ ပအိၣ်လၢမုၢ်နုာ်ဖးလၢ်ဒီးပသ့ၣ်ညါ, ပဝဲလၢကလၤ, တၢ်လၢကလၤန့ၣ်အခီပညီ ဖဲနမံမီၢ်ဖဲန့ၣ် နမံမီၢ်လၢနလဲၤ နလဲၤလၢနတၢ်မံမီၢ်ဝဲန့ၣ်ကလၤ, ဖဲန့ၣ် နတၢ်ကလၤန့ၣ် အဝဲန့ၣ် မ့မ့ၢ်လၢလံာ်စီဆှံန့ၣ်ကိးလၢ ကစၢ်ယွၤတၢ်မူ, တၢ်မူလၢပပူၤ, အမ့မ့ၢ်လၢ ကစၢ်ယွၤတ့လီၤပှၤလၢဟီၣ်ခိၣ်ဒီး တ့လီၤတၢ်မူလီၤ, တ့လီၤဝဲ, ပမ့ၢ်ကွၢ်တ့လီၤဝဲဒ်အက့ၢ်အဂီၤဒၣ်ဝဲ, ကစၢ်ယွၤတ့လီၤဝဲ 1 မိၤၡ့အဆၢဒိၣ် 1 အဆၢဖိ 26 န့ၣ်, ဒီးယွၤစံးဝဲဒၣ်, မ်ပတ့လီၤပှၤကညီဒ်ပဂီၤဒၣ်ပဝဲအသိး, ဒ်ပကစၢ်ဒၣ်ဝဲအသိးတက့ၢ်. ဒီးမ်အပၢတံၢ်ဧိၤညၣ်ဧိၤလၢပီၣ်လဲၣ်ပူၤ, ဒီးထိၣ်ဧိၤလံၣ်ဧိၤလၢတၢ်ဖးဖီ, ဒီးဆၣ်ဧိၤကီၢ်ဧိၤ, ဒီးဟီၣ်ခိၣ်, ဒီးဘ့ၣ်ညါ, ဒီးကယဲၢ်တၢ်အကွါအသွါခဲလၢာ် လၢဟီၣ်ခိၣ်ချၢတက့ၢ်. ဒီးကယဲၢ်တၢ်အကွါအသွဲလၢအကွါလၢဟီၣ်ခိၣ်ချၢခဲလၢာ်တက့ၢ်. ကစၢ်ယွၤတ့လီၤပှၤ ဒ်သိးအက့ၢ်အဂီၤန့ၣ်ဝဲအသိး, အက့ၢ်အဂီၤန့ၣ်လီၤ. ပဝဲဒၣ်ပတၢ်နၢ်ပၢၢ်န့ၣ် ခီပညီ ကစၢ်ယွၤန့ၣ်အိၣ်ဒီးအစုအခီၣ် အမဲာ်သူၣ်မဲာ်သး နါသူၣ်နါဒ့ နၢ်အီၤလဲၤ ဘၣ်မတၤလၢပဝဲဒၣ်ပလီၤဂာ်လၢကစၢ်ယွၤ တ့ပှၤဒ်သိးအက့ၢ်အဂီၤ, ပမ့ၢ်နၢ်ပၢၢ်န့ၣ်လၢတဘၣ် ဘၣ်မတၤလၢကစၢ်ယွၤန့ၣ် အိၣ်ဒီးအကၠီကမီၤ ကလိၣ်ကဲထီၣ်သးဒ်လဲၣ်သ့လီၤ. သနာ်က့န့ၣ် အနီၢ်နီၢ်န့ၣ် တ့လီၤဝဲလီၤဂာ် ဒ်သိးအက့ၢ်အဂီၤန့ၣ် ပလီၤဂာ်ဒီးအီၤဒ်သိးပအိၣ်ဒီး ပသူပသံးပလၤကပီၤ ပလီၤဂာ်လၢကစၢ်ယွၤ, ဝဲဒၣ်ပှၤကညီတဂၤဂၤန့ၣ် ပအိၣ်ဒီးပသူပသံးပလၤကပီၤ ဒီးပဝဲလၢပတဂၤတဂၤ ပလီၤဂာ်ကစၢ်ယွၤ, ကစၢ်ယွၤအိၣ်ဒီးအသူအသံးအလၤကပီၤ ဝံၤဒီးခံမံၤတမံၤန့ၣ် ပအိၣ်ဒီးတၢ်စိတၢ်ကမီၤလၢကစၢ်ယွၤဟ့ၣ်လီၤပှၤ, ပှၤပၢဒ့ၣ်ပၢညၣ် ပၢတၢ်ခဲလၢာ်လီၤ. ပခိၣ်ဝဲ ကစၢ်ယွၤအိၣ်ဒီးအစိကမီၤ, ပလီၤဂာ်လၢကစၢ်ယွၤ, ဝဲဒၣ်နၤယၤကစၢ်ယွၤဟ့ၣ်ပှၤတၢ်စိတၢ်ကမီၤ, ဒီးပမ့ၢ်ပှၤတခါန့ၣ် အိၣ်ဒီးပသူကညီၤလီၤဂာ်လၢကစၢ်ယွၤဒီး အိၣ်ဒီးပသူကညီၤ, လီၤပသူကညီၤ လီၤပျံၤလီၤဖုး, အိၣ်ဒီးတၢ်စိတၢ်ကမီၤ, ဘၣ်မနုၤလၢပမ့ၢ်ပှၤန့ၣ် ပဆီဖးဒိၣ်တဒု ပထီၣ်ဒၢ ပသိၣ်လိအီၤ ပထီၣ်ဒၢလၢပှၤပိာ်မိၢ်လိၤအကျိခိၣ်န့ၣ်, ဒီးပှၤကညီမၢအီၤ ပှၤကညီသူအီၤ, ပျံၤဘၣ်ပှၤကညီ, ခီပညီပအိၣ်ဒီးပစိကမီၤ, ဒီးပကသူကညီၤဒိၣ်ဒ်သိးကစၢ်ယွၤအသိး, အန့ၣ်ကစၢ်ယွၤတ့လီၤပှၤလီၤဂာ် ဒ်သိးဝဲဒၣ်အသိး, ကစၢ်ယွၤတ့လီၤပှၤန့ၣ် အိၣ်ဒီးအတၢ်ဟူးတၢ်, တမ့ၢ်လၢကစၢ်ယွၤတ့လီၤကြီဝဲ တ့လီၤနါစိၤ တ့လီၤဝဲဒၣ် တ့လီၤပှၤဟီၣ်ခိၣ်ဒီးဝံၤတမ့ၢ်ဒံးဘၣ်. အဝဲဒၣ်တ့လီၤပှၤအိၣ်ဒီးတၢ်မုၢ်လၢ်, 1 မိၤၡ့အဆၢဒိၣ် 1 အဆၢဖိ 27 န့ၣ်, ဒီးယွၤတ့လီၤပှၤကညီဒ်အဂီၤဒၣ်ဝဲအသိးလီၤ. တ့လီၤဝဲလၢယွၤအဂီၢ်လီၤ. တ့လီၤဝဲလၢကစၢ်ယွၤအဂီၢ်, ပိာ်မုၣ်ဒီးပိာ်ခွါန့ၣ်တ့လီၤဝဲလီၤ. တ့လီၤဝဲလၢအဂီၢ်မး, တ့လီၤဝဲလၢယွၤအဂီၢ်, တ့လီၤဝဲဒၣ်န့ၣ်, တတ့လီၤလၢ ပဂုၤပှၤဂၤအဂီၢ်, တ့လီၤလၢပဝဲဒၣ်, တ့လီၤဝဲလၢပဂီၢ်လၢကစၢ်ယွၤအဂီၢ်, တမ့ၢ်တ့လီၤလၢမုၣ်ကီၤလံၢ်အဂီၢ်ဘၣ်. တ့လီၤပှၤလၢပကမၤလၤကပီၤအဂီၢ်, ကစၢ်ယွၤအဂီၢ်မး, တ့လီၤဝဲ, တ့လီၤလၢအဂီၢ်ဒၣ်ဝဲ, တမ့ၢ်လၢမုၣ်ကီၤလံၢ်အဂီၢ်ဘၣ်. တ့လီၤပှၤလၢပကမၤလၤမၤကပီၤကစၢ်ယွၤအဂီၢ်, တမ့ၢ်လၢပကဘၣ်မၤလၤမၤကပီၤမုၣ်ကီၤလံၢ်ဘၣ်. တ့လီၤပှၤလၢပကစံးထီၣ်ပတြၢၤကစၢ်ယွၤအဂီၢ်, တမ့ၢ်လၢပကဘၣ်စံးထီၣ်ပတြၢၤမုၣ်ကီၤလံၢ်ဘၣ်. တ့လီၤပှၤလၢပကသူပှၤ, ကစၢ်ယွၤတ့လီၤပှၤလၢပကသူအီၤပှၤ လၢပကမၤတၢ်ဖံးတၢ်မၤ တဂၤလၢအလီၢ် တဂၤလၢအကျဲ တဂၤလၢအသနၢၣ်ဒၣ်ဝဲ, တမ့ၢ်လၢတ့လီၤဝဲလၢမုၣ်ကီၤလံၢ်ကသူအီၤပှၤအဂီၢ်. အဝဲန့ၣ်ပဘၣ်နၢ်ဟူသ့ၣ်ညါဝဲ ကစၢ်ယွၤတ့လီၤလၢ အဝဲဒၣ်ကသူအီၤပှၤလီၤ. နာ်က့အါဘျီန့ၣ် ပဝဲဒၣ်နၤယၤန့ၣ် ပမၤလၤမၤကပီၤမုၣ်ကီၤလံၢ်, ပစံးထီၣ်ပတြၢၤမုၣ်ကီၤလံၢ်, တၢ်သးဝံၣ်လၢဘၣ်ဃးဒီး ဟီၣ်ခိၣ်န့ၣ် ဒိၣ်နၢ်မုာ်မးလီၤ. မ့မ့ၢ်လၢဘၣ်ဃးဒီးတၢ်ဘူၣ်တၢ်ဘါန့ၣ် ဒိၣ်နၢ်တမုာ်အါအါ အါတက့ၢ်န့ၣ် ယဟးဒီးကါန့ၣ် လၢယိၤကီၢ်န့ၣ် ယသကိးဒိး ပၢတၢ်သးဝံၣ်န့ၣ် လၢတၢ်သးဝံၣ်လၢဟီၣ်ခိၣ် အတၢ်သးဝံၣ် ယဖိယလံၤန့ၣ် ယမ့ၢ်သကိး ပၢတၢ်သးဝံၣ်န့ၣ် ထဲဘၣ်ဃးလၢဟီၣ်ခိၣ်လီၤ. ဟီၣ်ခိၣ်န့ၣ် မ့ၢ်တၢ်စံးထီၣ်ပတြၢၤမုၣ်ကီၤလံၢ် မ့မ့ၢ်လၢ ပၢတၢ်သးဝံၣ်လၢဘၣ်ဃးဒီး ကစၢ်ယွၤကလုၢ်ကထါန့ၣ် ယၤယၤ အဝဲဟီၣ်ခိၣ်အတၢ်ဒိကနၣ် တၢ်သူၣ်စၢ်ဆၢန့ၣ် လၢတၢ်အဲၣ်တၢ်ကွံမံမတၤအါဒိၣ်မးလီၤ. အဃိဝဲဒၣ်နၤယၤန့ၣ် တညီဘၣ်. ဝဲဒၣ်နၤယၤန့ၣ် အိၣ်ဒီးအသးတဖီ, ပမ့ၢ်ဒိကနၣ်တၢ်သးဝံၣ်ဘၣ်ဃးလၢ တၢ်ဒိတၢ်ယၤန့ၣ် ကအဲၣ်ဒိးဒၣ်လီၤ. မ့ၢ်ဧါ, တဘျီဘျီသုကကွၢ် ပှၤလီၤဃဲဃဲဖိ ပပှၤကလုာ်ပပှၤကညီ ဘၣ်တၢ်မၤအၢမၤသီ မတၤမ့ၢ်သ့န့ၣ်ဘၣ်အံၤ, အဲၣ်ဒိးက့ၤတၢၢ်တနီၤကဲသလီၢ်လီၢ်လံၤဖိဒီး အဝဲန့ၣ် မ့ၢ်ဒိကနၣ်ဘၣ်ဃးတၢ်သးဝံၣ်ဘၣ်ဃးလၢတၢ်အဲၣ်တၢ်ကွံန့ၣ် အါအဲၣ်ဒိးအဲၣ်လီၤ. မ့ၢ်ဒိကနၣ်တၢ်သးဝံၣ်လၢဘၣ်ဃးဒီးမၤတၢ်ဖံးတၢ်မၤ ယွၤတၢ်ဖံးတၢ်မၤ အဲၣ်ဒိးမၤယွၤတၢ်ဖံးတၢ်မၤလီၤ. အန့ၣ်မ့ၢ်ဆၢ ကစၢ်ယွၤဟ့ၣ်ပှၤတခါအသးတဖီၣ်လၢ တၢ်သးဝံၣ်န့ၣ် အိၣ်ဒီးအကၠိအကမီၤ အိၣ်ဒီးအတဖီၣ် လၢဘၣ်ဘီဒီးထီၣ်သံကဘၣ်က့ၤဒီး မ့ၢ်တၢ်တခါဝဲန့ၣ် ဒ်သိး ပှၤကညီအတၢ်သူၣ်စၢ်ဆၢတနီၤနီၤန့ၣ် တကဲသုးဘၣ်တဒၢဘၣ်တၢ်ဘၣ်, ဘၣ်ဆၣ်ဒီးအဝဲသ့ၣ်ဒၢတၢ်လၢတၢ်သူၣ်စၢ်ဆၢ, တုၤလၢပှၤဒိကနၣ်အဝဲသ့ၣ်အတၢ်သးဝံၣ်န့ၣ် အသးန့ၣ်တဖီၣ်အိၣ်န့ၣ် တၢ်သံတၢ်မူပျံၤလၢၤဘၣ်. အန့ၣ် တၢ်သးဝံၣ်န့ၣ်အိၣ်ဒီးတဖီၣ်လီၤ. အဃိန့ၣ် ပဝဲဒၣ်နၤယၤ ကစၢ်ယွၤတ့လီၤပှၤလၢပကစံးထီၣ်ပတြၢၤအီၤ, အဃိ န့ၣ် မ်ပကစံးထီၣ်ပတြၢၤကစၢ်ယွၤဒီး တ့လီၤပှၤန့ၣ် ပာ်ဝဲလၢအလီၢ်လၢအဂ့ၤအဘၣ်လီၤ. ကစၢ်ယွၤတ့လီၤပှၤ တပာ်နါစံၣ်နါစိၤပှၤ ကွဲးတ့ၢ်ပှၤပာ်တ့ၢ်ပှၤမ့ၢ်ဘၣ်, ပာ်လီၤလၢသဝီန့ၣ်တ့ၢ်ဝဲ, 1 မိၤၡ့အဆၢဒိၣ် 2 အဆၢဖိ 9 န့ၣ်, ဒီးကစၢ်ယွၤသူၣ်လီၤဖျးလီၤတၢ်သးအလီၢ် ဆူမုၢ်ထီၣ်တခီလၢအ့ဒ့ၣ်အပူၤ, ဒီးပှၤကညီလၢအတ့လီၤဝဲန့ၣ် ပာ်ဝဲဖဲန့ၣ်လီၤ. တ့လီၤဝဲဒၣ်ပာ်ဝဲအလီၢ်ဂ့ၤဂ့ၤဘၣ်ဘၣ်လီၤ. တပာ်နါစံၣ်နါစိၤ တတုၤက့ၤပှၤဘၣ်, တကွဲးတ့ၢ်ပှၤဘၣ်လီၤ. အိၣ်ဒီးသ့ၣ်သၣ်ဝၣ်သၣ် သံလီၤဆူအိၣ်ဒီးဖီ, ဆၣ်ဖိကီၢ်ဖိ တၢ်အီၣ်တၢ်အီ ခဲလၢာ်ခဲဆ့လီၤ. တ့လီၤဝဲ ဟးဂ့ၤညါပာ်ဘၣ်လီၤ. မ့ၢ်တၢ်လီၤလၢအမုာ်လီၤ. ဒီးကစၢ်ယွၤ ပာ်ပှၤတ့ပှၤန့ၣ် တမ့ၢ်လၢတ့လီၤပှၤဒီး ညိကွံာ်ပှၤ ပာ်တ့ၢ်ပှၤကွဲးပှၤတမ့ၢ်ဘၣ်. အဃိန့ၣ် လံာ်စီဆှံဒုးနဲၣ်ပှၤတဲပှၤ ပဂ့ၢ်ပကျိၤလီၤတံၢ်လီၤဆဲးလီၤ. လၢအကတၢၢ်တမံၤန့ၣ် လံာ်စီဆှံန့ၣ် ဒုးသ့ၣ်ညါပှၤလၢ ပသံန့ၣ် ပကလဲၤဆူလဲၣ် ပကက့ၤဆူလဲၣ်. မ့မ့ၢ်လၢပဝဲဒၣ်လၢညါဒီး ပလုၢ်ပှၢ်လၢ ပဘါသီခါ သီခါတၢ်ဘါ လၢပဝဲဒၣ်ယိၤကီၢ်န့ၣ် တဲဝဲ မ့ၢ်သံန့ၣ် သံဝဲဒၣ်ဟဲကၢၤလီၤက့ၤဒီးသံ, နမ့ၢ်မၤတၢ်ဂ့ၤန့ၣ် နဟဲကၢၤလီၤက့ၤ, လၢပှၤလၢကဲဒိၣ်ကဲပှၢ် နမ့ၢ်မၤတၢ်ဂ့ၤအါဒီး ကဲလၢစီၤပၤအဖိခွါ, နမ့ၢ်မၤတၢ်ဂ့ၤဒီး နဟဲကၢၤလီၤကဲလၢပှၤကဲဒိၣ်ပှၢ်လၢသထ့အဖိ, နမၤတၢ်မ့ၢ်တဂ့ၤ ဟဲကဲလၢဆၣ်ဖိကီၢ်ဖိ ထံဖိကီၢ်ဖိ, တၢ်နာ်ပူၤ နကဲပဝဲဒၣ်ကစၢ်ယွၤအကလုၢ်ကထါ ဒုးနဲၣ်ပှၤလီၤတံၢ်လီၤဆဲးလီၤ. ပမ့ၢ်သံန့ၣ် ပကက့ၤဆူလဲၣ်. အန့ၣ်မ့ၢ်လၢတခါလၢ လံာ်အဂုၤအဂၤန့ၣ် တတဲဘၣ်ပှၤဘၣ်, ဘၣ်ဆၣ်ဒီးထဲပလံာ်စီဆှံတခါလၢတဲဘၣ်ပှၤ ပှၤကညီလၢညါန့ၣ်တသံဘၣ် ဘၣ်တၢ်န့ၣ်, ပမူဒိၣ်ပှၢ်ဒိၣ်အစိၤန့ၣ် ကစၢ်ယွၤဟဲလီၤအိၣ်အီၤတနံၤတဘျီ တနံၤတဘျီညါ, သံဝဲပှၤဘၣ်ဆၣ်ဒီးခီဖျိလၢ ပှၤကညီအိၣ်တၢ်လီၢ်ဝဲန့ၣ်မုာ်, ကစၢ်ယွၤတဒိးနၢ်ပကစၢ်ယွၤအကလုၢ်ကထါန့ၣ် တၢ်သံတၢ်ပှၢ်ဟဲကဲထီၣ်သးလီၤ. 1 မိၤၡ့အဆၢဒိၣ် 2 အဆၢဖိ 16, 17 န့ၣ်, ဒီးကစၢ်ယွၤမၤလီၤပှၤကညီဒီးစံးဝဲဒၣ်, ကယဲၢ်သ့ၣ်လၢတၢ်သၣ်အလီၢ်ပူၤအံၤ, နအီၣ်ဒီးနအီၣ်ဘၣ်စၢၤ, မ့မ့ၢ်တၢ်သ့ၣ်ညါတၢ်ဂ့ၤဒီးတၢ်တၢအသ့ၣ်တဖၣ်န့ၣ် အီၣ်အသးတဂ့ၤ, အဂ့ၢ်ဒ်အံၤ, မုၢ်တနံၤလၢအီၣ်အီၤန့ၣ် သံဒီးနကသံလီၤ. သဝီဟဲဒ့ၣ်န့ၣ် အိၣ်ဒီးသ့ၣ်တဖၣ်အံၤ, ကစၢ်ယွၤတဲအီၣ်တဂ့ၤ, သ့ၣ်တဖၣ်ဝံၤ မ့ၢ်အီၣ်နကသံ, သ့ၣ်ဆိလၢနအီၣ်န့ၣ် ခီဖျိလၢတၢ်ခီသၣ်အိၣ်ဝံသၣ်အိၣ်, အိၣ်ဒီဒူၣ်, အိၣ်အါအါဂီၢ်ဂီၢ်လီၤ. အီၣ်အါနကဲတအီၣ်ဘၣ်, ဒ်ဒီးအီၣ်သ့ၣ်တဖၣ်လၢပှၤတြီဝဲန့ၣ် ကစၢ်ယွၤတြီဝဲန့ၣ် ဘၣ်မတၤလဲၣ်. ဘၣ်ဘျီပဆိကမိၣ်လၢ ပမိၢ်ဒိၣ်ပၢ်ဒိၣ်မ့ၢ်အိၣ်ကၠီတၢ်ခံဂၤဖးနၤညါ, သ့ၣ်ဆူဂၤအိၣ်ဒီဒူၣ် သ့ၣ်သၣ်ဝၣ်သၣ် အဲပၢၣ်သၣ်မတၤ, အမုၢ်သၣ် စပျ့ၤသၣ်အီၣ်ဝဲလဲၤအီၣ်သ့ၣ်တဖၣ်န့ၣ်, ပပာ်ဒံးပာ်မၤလၢပမိၢ်ပၢ်လၢညါနီၤ, နကဲပဝဲဒၣ်နၤယၤတၢ်လီၤဆီဘၣ်. ပဖိပလံၤပှၤအါဂၤ ဟဲလၢထံလီၢ်ကီၢ်ပူၤ အီၣ်မနၤတၢ်အီၣ်တၢ်အီ ဒီဒူၣ်, ဖဲသ့ၣ်ခီပမူမတၤ အီၣ်သ့ၣ်သၣ်ဝၣ်သၣ်, နကဲတၢ်လၢတဂ့ၤန့ၣ် အ့ၣ်ဒိးအီၣ်ဝဲ, နကွၢ် အီၣ်အီထံ ထံလၢအဂ့ၤအဘၣ် တၢ်တၢ်ဆၢထံန့ၣ် လၢကဲဘျုးကဲဖှိၣ်ဂံၢ်ဘါန့ၣ် အိၣ်ဒီဒူၣ်, အ့ၣ်ဒိးအီထံခါဝဲန့ၣ် လၢတဂ့ၤဘၣ်န့ၣ်, အ့ၣ်ဒိးအီတခါဝဲန့ၣ် ဘၣ်လဲၤလၢကျဲကျဲကပၤ ဘၣ်လၢ လံာ်မူတိၤဖးလၢ်, ဘၣ်လၢတိၤဖးလၢ် လၢကျဲကပၤခံအီၤလဲၤအီၤတၢ် တၢ်အီၣ်တၢ်အီဒီဒူၣ်ဖဲအီၣ်မး, နကဲတအီၣ်ဘၣ် အ့ၣ်ဒိးအီတခါန့ၣ်, အန့ၣ်မ့ၢ်တခါလၢပဝဲဒၣ်နၤယၤ ပတဒိးနၢ်ပကစၢ်ယွၤအကလုၢ်ကထါအဂီၢ်န့ၣ် တၢ်ဒဲးဘးဟဲနုာ်ဆူဟီၣ်ခိၣ်, ရိမ့ၤအဆၢဒိၣ် 4 အဆၢဖိ 12 တဲဝဲ လၢရိမ့ၤ အဆၢဒိၣ် 4 အဆၢဖိ 12 န့ၣ် ဒ်န့ၣ်အသိး တၢ်ဒဲးဘးဟဲနုာ်ဆူဟီၣ်ခိၣ်ချၢလၢပှၤတဂၤအဃိ, ဒီးတၢ်သံတၢ်ပှၢ်တၢ်ဒဲးဘးအဃိအသိးန့ၣ်, ဒီးဒ်န့ၣ်အသိးပှၤခဲလၢာ်မၤတ့ၢ်တၢ်ဒဲးဘး, ဒီးပှၤခဲလၢာ်ဘၣ်တၢ်သံတၢ်ပှၢ် ရိမ့ၤအဆၢဒိၣ် 4 အဆၢဖိ 12 န့ၣ်, ဒ်န့ၣ်ဒီးတၢ်ဒဲးဘးဟဲနုာ်ဆူဟီၣ်ခိၣ်ချၢတဲဝဲ, ပှၤခဲလၢာ်မၤတၢ်ဒဲးဘးဒီး ခီဖျိတၢ်ဒဲးဘးဟဲနုာ်အဃိန့ၣ် တၢ်သံတၢ်ပှၢ်အိၣ်ထီၣ်ဝဲ, တၢ်ဒဲးဘးအဂီၢ်လဲၣ်န့ၣ် ဒ်သိးပသ့ၣ်ညါန့ၣ် မ့ၢ်တၢ်သံလီၤ. ရိမ့ၤအဆၢဒိၣ် 6 အဆၢဖိ 23, အဂ့ၢ်ဒ်အံၤ, တၢ်ဒဲးဘးအဘီဒဲးန့ၣ်မ့ၢ်တၢ်သံလီၤ. မ့မ့ၢ်ယွၤအတၢ်ဟ့ၣ်န့ၣ် မ့ၢ်တၢ်မူလၢလီၤထူလီၤယိာ်လၢကစၢ်ယ့ၣ်ၡူးခရံာ်အဃိလီၤ. တၢ်ဒဲးဘးအဘီဒဲးန့ၣ်မ့ၢ်တၢ်သံ, ဘၣ်ဆၣ်ဒီးမ့မ့ၢ်ကစၢ်ယွၤတၢ်ဟ့ၣ်ခီဖျိကစၢ်ယ့ၣ်ၡူးခရံာ်တဂၤန့ၣ် မ့ၢ်တၢ်မူလီၤ. ပထံၣ်ဘျုးဂ့ၤကစၢ်ယွၤဒီး တၢ်ဒဲးဘးအဘီဒဲး ပသံဘၣ်ဆၣ်ဒီး ကစၢ်ယ့ၣ်ၡူးခရံာ်ဟဲလီၤတူၢ်သံတၢ်လၢပဂီၢ်, ပဝဲဒၣ်ညိကွံာ်အလၤကပီၤ လိၣ်လီၤတၢ်လၢပှၤကညီဒီး ဖံလံးပံၤအဆၢဒိၣ် 2 အဆၢဖိ 7 န့ၣ်, ဘၣ်ဆၣ်ဒီးညိကွံာ်အလၤကပီၤ ဒီးလိၣ်ထီၣ်အသးလၢပှၤကညီ ဒီးဒိးန့ၢ်ကုၢ်အက့ၢ်အဂီၤလီၤ. အဝဲဒၣ်ဟဲလီၤ ကစၢ်ယွၤ ဒီးကစၢ်ယ့ၣ်ၡူးခရံာ်တဂၤဃီလီၤ. နတဲဝဲဒၣ်လိၣ်လီၤသးလၢပှၤကညီ ကဲဒီးကစၢ်ယ့ၣ်ၡူးခရံာ်ဟဲလီၤ, အဝဲဒၣ်ဟဲလီၤလၢဟီၣ်ခိၣ်ချၢဝ့ၢ်, ဒ်သိးပသ့ၣ်ညါအသိးန့ၣ် 33 နံၣ်, 30 လီၤစှၤလီၤ မၤတၢ်ဖံးတၢ်မၤ, တဲဘၣ်ကးမူခိၣ်ဘီမုၢ်, မၤဘျါပှၤဆူးပှၤဆါပှၤသံဒၣ်လဲာ် မၤမူလီၤတုၤဝဲ 33 နံၣ်ဒီး အဝဲဒၣ်က့ၤထီၣ်အိၣ်ဆူမူခိၣ်, တၢ်တဖျၢၣ်က့ၤထီၣ်ဘၣ်န့ၣ် အဝဲဒၣ်တဲဒၣ်ဝဲလၢလံာ်တၢခံ ယိၤဟၣ်အဆၢဒိၣ် 14 အဆၢဖိ 2 န့ၣ်တဲဝဲ, တၢ်အိၣ်အလီၢ်လၢယပၢ်အစုပူၤန့ၣ် အိၣ်အါပူၤလီၤ. မ့တမ့ၢ်ဘၣ်ဒီး ယကစံးဘၣ်တဲဘၣ်သုလီၤ. ယလဲၤကတဲာ်ကတီၤသုလီၢ်တပူၤလီၤ. အဝဲဒၣ်က့ၤကတဲာ်ကတီၤန့ၢ်ပလီၢ်လၢမူခိၣ်ဘီမုၢ်န့ၣ်လီၤ. ပမ့ၢ်ပဝဲဒၣ်ကိးနီၢ်ဂၤဒဲး ပကဒိးန့ၢ်ဘၣ်လီၤ. မ့ၢ်ဟံၣ်, ဟံၣ်တဖျၢၣ်လၢပဝဲဒၣ်နၤယၤ လၢကစၢ်ယွၤကတဲာ်ကတီၤန့ၢ်ပှၤ လၢမူခိၣ်ဘီမုၢ် ဘၣ်ဆၣ်ဒီး ပဘၣ်အိၣ်ဒီးတၢ်စူၢ်တၢ်နာ်န့ၣ်လီၤ. ယိၤဟၣ်အဆၢဒိၣ် 14 အဆၢဖိ 1, သုဝဲသ့ၣ်အံၤ သုတသူၣ်ၣ်သးဂီၤတဂ့ၤ. စူၢ်က့ၤနာ်က့ၤယွၤဒီး စူၢ်က့ၤနာ်က့ၤယၤစ့ၢ်ကီးတဂ့ၤ. ယကတဲာ်ကတီၤန့ၢ်တၢ်လီၢ်လၢမူခိၣ် တဘၣ်ကိၢ်ဘၣ်ဂီၤဘၣ် တဲဘၣ် သိၣ်လီၤတဲာ်န့ၣ် စူၢ်က့ၤနာ်က့ၤယၤ ဒီးစူၢ်က့ၤနာ်က့ၤစ့ၢ်ကီးယွၤတဂ့ၤ. အဝဲန့ၣ်ယကတဲာ်ကတီၤန့ၢ်ပှၤလၢတၢ်လီၢ်လၢမူခိၣ်, ကစၢ်ခရံာ်ကဟဲလီၤဝဲဒၣ် ကဟဲလီၤအိၣ်န့ၢ်ကဒီးပှၤတဘျီဒီး လံာ်စီဆှံတဲခဲလၢာ်လီၤတံၢ်လီၤဆဲးလီၤဝဲလီၤ. ယိၤဟၣ်အဆၢဒိၣ် 14 အဆၢဖိ 3 န့ၣ်, ဒီးယမ့ၢ်လဲၤကတဲာ်ကတီၤသုလီၢ်တပူၤဒီး ယကဟဲက့ၤကဒီးဆူသုအိၣ်လီၤ. ဒီးယကဟ့ၣ်က့ၤသုဆူယကစၢ်ဒၣ်ယဲအအိၣ်, ဒ်သိးဖဲယအိၣ်အလီၢ်န့ၣ် သုကအိၣ်စ့ၢ်ကီးလီၤ. ယကတဲာ်ကတီၤ, ဒီးကဟဲလီၤအိၣ်န့ၢ်ပှၤဒီး, အဝဲန့ၣ်, ဒီးပကက့ၤဝဲဟံၣ်လၢမူခိၣ်ဘီမုၢ်လီၤ. ဟံၣ်တဖျၢၣ်ဝဲတဘၣ်မၤလၢပစုဘၣ်. ခံကရံၣ်သူးအဆၢဒိၣ် 4 အဆၢဖိ 1 န့ၣ်, အဂ့ၢ်ဒ်အံၤ, ပသ့ၣ်ညါပဟံၣ်ဘၣ်ဃးဒီးဟီၣ်ခိၣ်ပဒဲအံၤ, မ့ၢ်လီၤပှီၢ်ကဒီးကအိၣ်ဒီးပဟံၣ်လၢဘၣ်ဃးဒီးယွၤအတၢ်လီၤ. ယွၤလၢတၢ်တမၤဘၣ်လၢပစုဘၣ် အိၣ်ဝဲလီၤထူလီၤယိာ်လၢမူခိၣ်လီၤ. ဟံၣ်တဖျၢၣ်ဝဲ ကစၢ်ယွၤကတဲာ်ကတီၤန့ၢ်ပှၤလံ, အဝဲဒၣ်က့ၤကတဲာ်ကတီၤန့ၢ်ပှၤ, ကတဲာ်ကတီၤန့ၢ်ပှၤဝံၤဒီး အဝဲဒၣ်ကဟဲလီၤအိၣ်က့ၤန့ၢ်ဒီးပှၤ, ဒီးပဘၣ်ကျိၤလၢဟံၣ်တဖျၢၣ်န့ၣ်, လၢပတဘၣ်မၤလၢပစုဘၣ်, နတဲဝဲဒၣ်ကိးနီၢ်ဂၤဒဲးပဒိးန့ၢ်ဘၣ်. ဟံၣ်တဖျၢၣ်ညါအံၤ ကိးနီၢ်ဂၤဒဲး အခွဲးအယာ် တၢ်ခွဲးတၢ်ယာ်လၢပတဒိးန့ၢ်ဘၣ် ကိးနီၢ်ဂၤဒဲး, ပှၤဖှီၣ်ဖိယာ်ဖိ ပှၤကဲဒိၣ်ကဲပှၢ်, ပှၤစုတီၤခီၣ်တီၤ ပှၤမဲာ်ဘျီၣ်စုကၢ်ခီၣ်ထံး ကိးနီၢ်ဂၤဒဲးဒိးန့ၢ်အီၤဝဲ, ပှၤချံအီၣ်ဆၣ်လၢဖဲမုၢ်ကပၤ ပှၤလၢကိးဖးလၢ်, သ့ၣ်ညါဘၣ်ဒိးန့ၢ်ဝဲကိးနီၢ်ဂၤဒဲး, ဘၣ်ဆၣ်, အိၣ်ဒီးဘၣ်ဆၣ်န့ၣ် ဘၣ်ဆၣ်ဒီး နပှ့ၤလၢခိၣ်လၢစ့တန့ၢ်ဘၣ်, နဘၣ်ပှ့ၤလၢတၢ်နာ်န့ၣ်လီၤ. ပှ့ၤလၢခိၣ်လၢစ့မ့ၢ်န့ၢ်န့ၣ် ပတချုးလၢပှၤကဲဒိၣ်ဘၣ်. ဘၣ်ဆၣ်ဒီး ဟံၣ်တဖျၢၣ်ဝဲ ပဘၣ်ပှ့ၤလၢတၢ်နာ်, ပှၤလၢအစူၢ်က့ၤနာ်က့ၤကစၢ်ခရံာ်ကိးနီၢ်ဂၤဒဲးန့ၣ် ပဒိးန့ၢ်ဘၣ်တၢ်မူအထူအယိာ်, ပဒိးန့ၢ်ဘၣ်ဟံၣ်တဖျၢၣ်ဝဲလီၤ. အဝဲန့ၣ်လံာ်စီဆှံတဲပှၤလီၤတံၢ်လီၤဆဲးလီၤ. လံာ်စီဆှံမ့ၢ်လံာ်တဘ့ၣ်လၢအဂ့ၤကတၢၢ်လၢဟီၣ်ခိၣ်ချၢ, ပှၤဖးအါကတၢၢ်, ဒီးပှၤထၢလီၤဝဲအါကတၢၢ် ဆါန့ၢ်အါကတၢၢ်, မ့ၢ်ဒၣ်လံာ်စီဆှံန့ၣ်လီၤ. အဝဲတၢ်ဂ့ၢ်မိၢ်ပှၢ်တနံၤညါန့ၣ် လံာ်စီဆှံ ဂ့ၤဒ်လဲၣ်, တဲဝဲလံာ်စီဆှံန့ၣ် ဂ့ၤလၢသိၣ်တၢ်သီတၢ်ဂီၤ, ခံန့ၣ် လံာ်စီဆှံဒုးသ့ၣ်ညါပှၤလၢမူခိၣ်ဒီးဟီၣ်ခိၣ်အတၢ်ဟဲကဲထီၣ်သး, သၢန့ၣ် လံာ်စီဆှံဒုးနဲၣ်ပှၤလၢဟီၣ်ခိၣ်အစိၤကတၢၢ် ကတၢၢ်ဝဲဒ်လဲၣ်, လွံၢ်န့ၣ် လံာ်စီဆှံတဲဘၣ်ပှၤ ဒုးနဲၣ်သ့ၣ်ညါပှၤလၢ ပှၤကညီဟဲကဲထီၣ်သးဒ်လဲၣ်, ဒီးလၢယဲၢ်ထံၣ်တထံၣ်န့ၣ် လံာ်စီဆှံန့ၣ်ဂ့ၤ ဒုးနဲၣ်သ့ၣ်ညါပှၤလၢ ပ ပသ့ဝံၤအလီၢ်ခံန့ၣ် ပကက့ၤဆူလဲၣ်လီၤ. အိၣ်ဒီးအတၢ်ဟဲကဲထီၣ်သးဒီးအတၢ်ကတၢၢ်ခဲလၢာ်ခဲဆ့လီၤ. ဂ့ၤဒိၣ်မးလီၤ လံာ်စီဆှံတဘ့ၣ် ပမ့ၢ်ဖးန့ၣ်လီၤ. အဝဲန့ၣ်ဒုးနဲၣ်ပှၤလီၤတံၢ်လီၤဆဲး တဒ်သိးလံာ်အိၣ်လံာ်ဆူၣ်ဂၤဘၣ်. လံာ်အိၣ်လံာ်ဆူၣ်ဂၤန့ၣ် ပဖးတဲပှၤလၢပထံၣ်လၢတထံၣ်တလီၤတံၢ်လီၤဆဲးဘၣ်. လံာ်အိၣ်လံာ်ဆူၣ်ဂၤန့ၣ် တဲပှၤဒ်သိးပူမၤမုာ် မၤမုာ်ပနၢ် ဘၣ်ဆၣ်တဒ်သိးလံာ်စီဆှံဘၣ်. မ်ကစၢ်ယွၤတၢ်ဆိၣ်ဂ့ၤဆိၣ်ဝါကိးလီၤပှၤလၢပဝဲဒၣ်ကိးနီၢ်ဂၤဒဲး, ဒီးကစၢ်ယွၤကလုၢ်ကထါကအိၣ်သ့ၣ်လၢပသူၣ်ကံၢ်သးလဲအဂီၢ်, ဒ်သိးပကသ့ၣ်ညါ လံာ်စီဆှံ ကစၢ်ယွၤကလုၢ်ကထါကအါထီၣ်, ဒီးပကတဲအီၤပှၤဂုၤပှၤဂၤတသ့န့ၣ်, ဒီးကစၢ်ယွၤတၢ်ဆိၣ်ဂ့ၤဆိၣ်ဝါကဘၣ်ဝဲဒၣ်ကိးနီၢ်ဂၤဒဲးတက့ၢ်. သ့ဘၣ်သ့ဘၣ်, အိၣ်လၢမူခိၣ်ပၢ်ကစၢ်ယွၤလၢတၢ်ဘျုးဒိၣ်မးလီၤ. လၢတနံၤညါဝဲ မ့ၢ်နကလုၢ်ကထါမုၢ်နံၤ, ပစံးဘျုးကစၢ်ယွၤလၢပဖျၢၣ်န့ၢ်နၤ, ပစံးဘျုးနၤလၢပသ့ၣ်ညါက့ၤနၤ, ပနာ်က့ၤနၤ, ဒီးပှၤအါဂၤတဖျၢၣ်နၤဒံးဘၣ်, ပှၤအါဂၤတနာ်ဘၣ်နၤဒံးဘၣ်, နကအိၣ်ဒီးပဝဲဒၣ်ကိးနီၢ်ဂၤဒဲးလၢပမ့ၢ် ပမူပဒါ ကဘၣ်လဲၤထီၣ်ဝဲသ့ၣ်လီၤ. အဝဲသ့ၣ်ကနာ်က့ၤကစၢ်ယွၤ, ကနာ်က့ၤနကလုၢ်ကထါလံာ်စီဆှံတနံၤညါဝဲ, ဒီးဒ်သိးပမၤလိသကိးတနံၤညါအသိးန့ၣ် နကလုၢ်ကထါလံာ်စီဆှံတဘ့ၣ် တဲပှၤနၢ်ဟူပှၤ ဟီၣ်ခိၣ်ကဲထီၣ်သးဒ်လဲၣ်, ဟီၣ်ခိၣ်အစိၤကတၢၢ်ကကဲထီၣ်သး, ကဟဲကဲထီၣ်သးဒ်လဲၣ်, ပှၤကညီကဲထီၣ်သးဒ်လဲၣ်, ဒီးသ့ဝံၤအလီၢ်ခံကလဲၤဆူလဲၣ်, မ့ၢ်တၢ်လၢလီၤတံၢ်လီၤဆဲးဝဲဂ့ၤဒိၣ်မးလီၤ. မ့ၢ်အဘျုးအဂၤန့ၣ် ပတဲဝဲဘၣ်, ကစၢ်ယွၤဧၢ, နကအိၣ်ဒီးပှၤ, နကလုၢ်ကထါ ကသူၣ်ထီၣ်ကသးဒီးကမူဒီးကဂဲၤလၢပဝဲဒၣ်ပသူၣ်ကံၢ်သးလဲကိးနီၢ်ဂၤဒဲး, ပကသ့ကၠီၣ်မူကၠီၣ်ဂဲၤ ပကတဲန့ၢ်ပှၤမုၢ်ပှၤဂၤကသ့အဂီၢ်န့ၣ်, ပဃ့နၤ, ပဃ့နၤ ပှၤကိးကစၢ်ယ့ၣ်ၡူးခရံာ်အမံၤ, ပကွၢ်ကၠီၣ်မူခိၣ်နၤ, အၤမ့ၣ်.